ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တဂီၤညါယကဟဲပာ်ဖျါထီၣ်ပှၤလၢ အဆှၢဃီၤတၢ်မၤစၢၤနီၤ ဖဲမဟါတဒူၣ်အမံၤအသၣ်န့ၣ်လီၤ. နီၤ တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့ခဲလၢာ်လၢစ့ယိၤန့ၣ် 290 ဝံၤဘျီန့ၣ် ဒီး 64 စတၢ် နီၤ, 290 ဒီး 64 စတၢ်, အ 64 စတၢ်ခါန့ၣ် လဲၤထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 290 န့ၣ်လီၤ. နီၤ လီၤလၢဝဲဒၣ်လၢစ့ Canada အစ့န့ၣ် နွံပီၢ် 65 ဘးနီၤ, ဒီးအဝဲဒၣ်ပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ်နီၤ အမံၤအသၣ်န့ၣ်အိၣ်ဝဲဒၣ်ဒ်အံၤနီၤ, ပှၤလၢအမၤစၢၤတၢ်န့ၣ် တိခိၣ်တဂၤန့ၣ်နီၤ ကိးဝဲဒၣ်အမံၤလၢသးပှၢ်ဘိစိ မၤစၢၤဝဲဒၣ် 50 နီၤ, ဒ်သိးယတဲမုၢ်ကီၢ်န့ၣ်လီၤ လၢ Canada အစ့နီၤ, ခံဂၤတဂၤန့ၣ် ကၠီဖိဒီးအပှၤဟံၣ်ဖိ တပီၢ် 80, သၢဂၤတဂၤန့ၣ် သရၣ်ယိၤဒိၣ်မၤစၢၤတပီၢ်, လွံၢ်ဂၤတဂၤန့ၣ် တံပၢ်လၢ်ကၣ် 50, ယဲၢ်ဂၤတဂၤန့ၣ် မုၢ်ဂၤမးမၠးနီၤ 50, ဃုဂၤတဂၤန့ၣ် လၢဂ့ၤမူ 20, နွံဂၤတဂၤန့ၣ် ကၠီလး 50 နီၤ, ဃိးဂၤတဂၤန့ၣ် စီၤကၠီနီၤ စီၤကၠီနီၤ မၤစၢၤဝဲဒၣ် 10 နီၤ, ခွံဂၤတဂၤန့ၣ် ကီၢ်ဝ့ၤနီၤ မၤစၢၤဝဲဒၣ် 50 နီၤ, နီၣ်ဂံၢ် 10 န့ၣ် သရၣ်ဆၢန့ၣ် မၤစၢၤဝဲ 20, နီၣ်ဂံၢ် 11 န့ၣ် သးပှၢ်ဟါဘၢၣ် မၤစၢၤဝဲဒၣ် 25 ဘး, နီၣ်ဂံၢ် 12 န့ၣ် ဘိၣ်ဝီအဟံၣ်ဖိဃီဖိနီၤ ခီပညီဘိၣ်ဝီအပှၤဟံၣ်ဖိဃီဖိ မၤစၢၤဝဲဒၣ်တပီၢ်နီၤ, 13 အကတၢၢ်တဂၤန့ၣ်နီၤ နီၢ်အဲၣ်ဆၢထံၣ်မူ, ကမ့ၢ်လၢအဲၣ်ဆၢထံၣ်မူဃာ်သနီၤ ယဆိကမိၣ်သး, မၤစၢၤဝဲဒၣ် 60 နီၤ, ခဲလၢာ်န့ၣ်ဒီး အဝဲဒၣ် နွံပီၢ် 85 ဘးလၢ Canada အစ့န့ၣ်လီၤ. မ့ၢ်ဝံၤဘျီန့ၣ်ဒီး စ့သ့ၣ်တဖၣ်အံၤခီန့ၣ်ဒီး အဝဲ ပှၤဘၣ်မူဘၣ်ဒါနီၤ ယဆိကမိၣ်ကမ့ၢ်လၢသရၣ်ယိၤဒိၣ်လီၤနီၤ အဝဲဒၣ် ဆဲးကျိးဒီးယၤန့ၣ် ဝဲမၢလီၤဃာ်ဝဲဒၣ်ဒ်အံၤနီၤ တဲဝဲဒၣ်လၢစ့န့ၣ် တိခိၣ်တခါန့ၣ်နီၤ မၤစၢၤဝဲဒၣ်သုးခိၣ်ဒးဘီနီၤ အပှၤသ့ၣ်တဖၣ်မိၤထူမိၤခွးအပှ့ၤန့ၣ် 6 မၢနီၤ, ခံခါတခါန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါ အပှၤသ့ၣ်တဖၣ်မိၤထူပှ့ၤန့ၣ် 6 မၢနီၤ, သၢခါတခါန့ၣ် မၤစၢၤဝဲဒၣ်သုးခိၣ်ဟဲရ့ၣ် ဒီးအပှၤသ့ၣ်တဖၣ်မိၤထူပှ့ၤန့ၣ် 6 မၢနီၤ, သၢခါန့ၣ်ဒီးကဲဝဲဒၣ်စ့ 108 မၢ, ဝံၤဘျီစ့အိၣ်တ့ၢ်က့ၤ 2 မၢဒီး 90 န့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် သရၣ်ယိၤဒိၣ်နီၤ ယဆိကမိၣ်သးကမ့ၢ်ဒီးအဖိအလံၤနီၤသ့ၣ်တဖၣ်နီၤ, မ့မ့ၢ်လၢခူလၢဝ့ၢ်ဃီန့ၣ်ဒီး ယဆိကမိၣ်သး ပှၤဆှၢစ့ဒီး ပှၤအိၣ်တၢ်လီၢ်န့ၣ် ယဘၣ်ယိၣ်လၢတလိၤလိာ်သးဘၣ်အဃိသတးဒီးန့ၣ် ယကတဲညီလၢပှၤလၢအမၤစၢၤတၢ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢကီၢ် Canada န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤသူၣ်ဂ့ၤသးဝါသ့ၣ်တဖၣ်နီၤ အိၣ်ဝဲဒၣ်လၢကီၢ် Canada နီၤ လၢဆှၢခီဖျိဃီၤဝဲဒၣ်စ့ လၢသရၣ်ယိၤဒိၣ်သ့ၣ်တဖၣ်အစုပူၤနီၤ ဘၣ်စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. ဒီးပသုးခိၣ်သ့ၣ်တဖၣ်အံၤနီၤ လၢတၢ်မၤစၢၤ ဖျါထီၣ်ဝဲဒၣ်လၢကဘၣ်လဲၤဟံးမၤစၢၤသ့ၣ်တဖၣ်န့ၣ်ဒီး မ့ၢ်ပှၤလၢအဲၣ်ဘၣ်ထံကီၢ်ဒီးပှၤကလုာ်နီၢ်နီၢ်လီၤ. အဃိသတးဒီးန့ၣ်ဒီး ယဲဒၣ်နာ်က့ၤယသးခုစ့ၢ်ကီးလီၤ. အဝဲအံၤနီၤ မ့ၢ်ဝဲဒၣ်တဂီၤညါအံၤ ကျိၣ်စ့အတၢ်ပာ်ဖျါ ပှၤဆှၢဃီၤစ့ထဲတဒူၣ်လီၤနီၤ. တၢ်ဘျုးလီၤ ပာ်ဖျါထီၣ်ဆိပာ်စၢၤပှဲၤအံၤလီၤ.